ဟီၣ်ဖံကနံၣ် ဟီၣ်ဖံကနံၣ် ဝဲဖီၣ်မံၤလံ ဟီၣ်ဖံကနံၣ် နံၣ်တဘျီ ဖီၣ်မံၤလံဒီး ကလးလံ အဝဲကစၢၢ်ခိၣ်စ့စ့လီၤ. Hello. အီၣ်ဖံကနံၣ် အီၣ်ဖံကနံၣ်, ပှၤန့ၣ် မုာ်အီၤလီၤ တၢ်ဝဲ, စးထံပကစၢ်ကီၢ်, free, မၤညၣ်ဖူဒီး free. မၤညၣ်ဖူဒီး free, မ့ၢ်တီၢ်ဒီး free. ဆီလီၤ gas ဖူတၢ်ဖူလံ. ဖီၣ်တၢ်လီၤ ဖီၣ်တၢ်လီၤ. လဲၤကွၢ်သးကွၢ်ထုးအီၣ်တၢ်ညၣ်, တၢ်ညၣ် တၢ်ညၣ်. ကျီညၣ်, ကျီညၣ်ကးအီၣ်ဖီၣ် ကၠီၣ်ဃံအီၣ်. မ့ၢ်ဧါ မ့ၢ်ဧါ, တၢ်ဘျုးဒိၣ်မးလီၤ. ကဲ ခဲန့ၣ် ကီၤလၤဝါတဂၤ, တၢ်ဘျုးလီၤ တၢ်ဘျုးလီၤ တၢ်ဘျုး. ကဲ ကီၤလၤဝါဟဲလၢအ့ကလဲၣ်တဂၤဖီၣ်ယဲပတၢ်. နၣ်ရံၣ်ဆၢပီၢ်ညါ. ပာ် Africa စ့ၢ်ပာ်လီၤ. ယဲတၢ်န့ၣ်ဟဲလၢ Nigeria မး. ပှၤ Negro ဖိ, ကွၢ်ခါအီၤန့ၣ်ဟါ, ပှၤ အလၢယိၤသးန့ၣ် အကိးဝဲဒၣ်မလဲၣ်, ယိၤသးန့ၣ် အကိးဝဲဒၣ်မလဲၣ်. အလၢယိၤသးန့ၣ် ကီၤလၤဝါကိးဝဲဒၣ်လဲၣ်. ဆဲထူ ဆဲထူ, ဟီၣ်ဒီးကးဒီး ကၠီၣ်ဃံအီၤဒီးမးဒ်ဒ်, ဟဲကၠီၣ်ဧါ, ကၠီၣ်နံၤလဲၣ်. ကွၢ်ဝဲ ကွၢ်ဝဲ, စီၤဘိၣ်န့ၣ်, စီၤဘိၣ်ပှၤလၢအၢကတၢၢ်ဒီးပှၤဂ့ၤကတၢၢ်လၢသုကယဲၢ်ယံၤလီၤ. ကီၤလၤဝါကစၢ်ခိၣ် ကွၢ်လၢနၤအီၤ, ယၤယမၤတဘၣ်ဘၣ်, ကွၢ်လၢပှၤမၤန့ၣ်အီၣ်ခဲလၢာ်လီၤ. ပှၤလိာ်ဖံမုၣ်အမၤယၤန့ၣ် ကၠီၣ်ဝဲအီၣ်, ထိၣ်ဝဲဒီးနါမစံၣ်ကဒုတၢ်. ဖီန့ၣ်နံၤ ဖီတပၢၢ်ကၠီၣ်တပၢၢ်. အီၣ်ဖံကန့ၢ်ခဲမုၢ်ဆ့ၣ်ဒုး ပှဲၤကၠံပှဲၤကီၢ် ယါကၠီၣ်ဆူကဘၣ်ပာ်ဝဲသု. ပလဲၤထီၣ်ဒိလၢတၢ်ဖီခိၣ်ဝဲ. တနံၤညါအံၤ ပဝဲ အဝဲ ပကွဲးမး ပမၤသကိးတၢ်လၢ ဘၣ်ဃးလၢတၢ်ဟ့ၣ်မ့ၣ်ပိၢ်ပီညါ ဒီးအဝဲ မ့ၣ်ပိၢ်ညါကရၢမးနီၤ, ပမၤသကိးတၢ်လၢပဖိပလံၤလၢ ထံပူၤကီၢ်ပူၤမးနီၤ, လၢထံကီၢ်ပူၤတကး, အဃိန့ၣ်န့ၣ် တနံၤညါအံၤန့ၣ် ပတဲလၢတနံၣ်ပမၤတၢ်န့ၣ် ကဲထီၣ်လိၣ်ထီၣ်လီၤ ပတထံၣ်ဘၣ်လၢတၢ်ကဲဘျုးဒီဒူၣ်အဃိန့ၣ်, လၢတနံၤညါအံၤန့ၣ် ပအီၣ်သကိးမုၢ်ဟါတၢ်အီၣ်ခဲမုၢ်ဆ့ၣ်ဖိဒီး တနံၣ်တဘျီတၢ်အိၣ်ဖှိၣ်, ပချုးတနံၣ်တဘျီတၢ်အိၣ်ဖှိၣ်ဘၣ် တဟါညါအံၤန့ၣ် တၢ် present လၢကျီၢ်ဖိတဒုနီၤ, အဃိန့ၣ်န့ၣ် လၢန့ၣ်န့ၣ် ပှၤဖီဒၣ်လၢန့ၣ်ကွၢ်လၢန့ၣ်န့ၣ် ဖီဒၣ်, ပှၤဖီဒၣ်လဲၣ် ပှၤအီၣ်သကိးတၢ်ပှၤ သူၣ်ဖှံသးညီလၢသုမှဲကျိကပၤလၢကီၢ်ခံဘ့ၣ်အကဆၢမး ဘၣ်မနုၤဃိလဲၣ်န့ၣ်, အိၣ်ဒံးတၢ်ဂ့ၢ်ကီတမံၤလၢ အဝဲတၢ်လဲၤတၢ်က့ၤ document မး တလၢတလီၢ်တသ့ကိးဂၤဒဲးအဃိန့ၣ် ပဃုထၢတၢ်လီၢ်လၢ အဘၣ်ကတၢၢ်မးနီၤ, ပဘၣ်စံၣ်ပၠးလၢမ့ၣ်အူခုၣ်ပၠး အဝဲအံၤန့ၣ်အံၤ လၢတၢ်တပာ်သူၣ်ပာ်သးပူၤဘၣ်ယဲ တၢ်တဖျၢၣ်ယဲ ပှၤလီၤကီဝဲကိးဂၤဒဲးလီၤအံၤ ဒုးသ့ၣ်ညါဒီး ထံကီၢ်တဘျီဒုး ပှၤလီၤကီဝဲတၢ်ခါအံၤအရ့ဒိၣ်လီၤ. ပဒုးသ့ၣ်ညါ ပှၤလီၤကီဝဲတၢ်ခါအံၤန့ၣ် အရ့ဒိၣ်လီၤ တၢ်ဝဲအံၤ ပှၤအိၣ်လၢကီၢ်ပူၤန့ၣ် သးလီၤတၢ်ဝဲလီၤ. ပတသ့ၣ်ညါဘၣ်ဝဲ ပှၤမၤန့ၢ်ပှၤ ပအ့န့ပူၤကွီၢ်ညါ ပှၤပှ့ၤကမၣ်န့ၢ်ပှၤန့ၣ် ဆိကမိၣ်သးလၢတၢ်တခါအံၤန့ၣ် အတ useful ဘၣ်မး တကဲသုးဘၣ်လၢဟီၣ်ဝဲလီၤကီဝဲအါလီၤ. အဃိန့ၣ်ဆူမဲာ်ညါဘျီန့ၣ် ဝဲပကပာ်သူၣ်ပာ်သးနီၤ. ဘၣ်ဂၤတခါန့ၣ် ပှၤဟ့ၣ်ပှၤလၢချံတဘ့ၣ်မ့ၢ်ဧါ. ပှၤဟ့ၣ်ပှၤချံတဘ့ၣ် သုန့ၢ်ဘၣ်ချံမ့ၢ်ဧါ. သုန့ၢ်ဘၣ်ချံမ့ၢ်ဧါ. ချံန့ၣ်ကဲဘျုးဒ်လဲၣ် သုတဲစၢ်ယွၤ တဲထံ ချံကဲဘျုးလၢ တၢ်ဃိဒၣ်တဲလၢ တၢ်က့ၤ ဟးထီၣ်ဟးလီၤ လၢကစၢ်တီဆၢ ပညါလီၤဝဲဒၣ်လၢထံသိ ကဒီးပဟးဒိးထံမဲာ်ညါဘျီဒီး လၢက့ၤအါ တဘျီအဂၤတခါလၢညါန့ၣ် ချံတအိၣ်ဘၣ်မ့ၢ်ဧါ. တဲချံတအိၣ်ဘၣ် သုဘၣ်သုဘၣ်ချံမ့ၢ်ဧါ. ခဲအံၤန့ၣ် သုန့ၢ်ဘၣ်လၢချံတဘ့ၣ်ဘျီဒုန့ၣ် အဝဲခီပညီန့ၣ် ပပှၤမၤတၢ်ဖိမ့ၢ်ဟဲခီကျဲဖဲတပၤန့ၣ် ခီဘၣ်လၢကစၢ်ချံလီၤမ့ၢ်ဧါ. တဘျီအဂၤတခါတၢ်ဖိတၢ်လံၤန့ၣ် ပဟဲဆှၢလီၤန့ၢ်သုန့ၣ် ပတီဘၣ်လၢကစၢ်ချံမ့ၢ်နီၤ. သရၣ်ဖိထံးနတဲစၢ်ယွၤထံၣ် နန့ၢ်ဘၣ်တၢ်ဖိတၢ်လံၤမတၤဒုလဲၣ် တၢ်တနံၣ်ညါအံၤန့ၣ် တနံၣ်ညါန့ၣ် နကသံၣ်သူးမဲအ့ၣ် ဆါပျၢ် ကသံၣ်ထံးခိၣ် အိၣ်လီၤလံာ် ဘၣ်ဃးလၢကၠိတၢ်ပီးတၢ်လီဒ်န့ၣ် တစှၤဘၣ်. အိၣ်လီၤပၢ်ဒီးဖါတ့ၢ် မ့ၢ်စ့ဒီး ခီပံမဲလိဒီဒူၣ် မၤမၢ်ပာ်ဝဲ မၤမၢ်ပာ် အိၣ်လီၤကိၣ်ပိဒီးသိ ပှၤကၠိဖိဂီၢ် လၢပှၤကၠိဖိဂီၢ် ထံဒၢမး လီၤထံဒၢပာ် ထံဒၢဖးဒိၣ်ဖျၢၣ် အိၣ်လီၤဒုးဒီးပဆီလီၤလၢကၠိမဲာ်ညါ လၢသ့ၣ်ဘၣ်မး လၢသ့ၣ်ဘၣ်ဝါန့ၣ် ခံဘ့ၣ်ယဲၢ်န့ၣ်ယၤန့ၣ် လၢသ့ၣ်ဘၣ်ဝါ အိၣ်တဘျုးမံၤဒံး ဒုးဒဲးလီၤလၢအဂၤလၢနန့ၢ်ဘၣ်န့ၣ် ဒွးဟးဝဲဒံ လၢယၤန့ၣ်ဒီးခီၣ်ဖံးယဲၢ် ခီၣ်ဖံးဖးဒိၣ် တၢ်ထူးကျါဒ်န့ၣ် ထၢန့ၣ် ထၢ ထံဒၢဝံၤ ထံဒၢ ကတဲဘၣ် ဆးပျၢ် ဆးပျၢ်မး ဆးပျၢ်ကမူၣ်မး ဆး ပျၢ်ဘၣ်ဝဲ ဆးပျၢ်မူၣ် ဆးပျၢ်ကိၣ်လိၣ် ဆးပျၢ်ကၠီလီၤ ဆးပျၢ်နီၤန့ၣ် အလၢဝါဒ်လီၤ ဝါတကၢ ဘၣ်ဒီး ယဘၣ်မၤနီၣ်ခံဖးသၢဖးဒီး ဘၣ်လုၢ်တဂၤလီၤ လၢန့ၣ် နဘၣ်ကွၢ်လၢန့ၣ်န့ၣ် အဝဲန့ၣ် ခဲခဲန့ၣ် တနံၤညါအံၤန့ၣ် ပဟဲတုၤဆိဟါနီၤ, အကဟဲတုၤဆိဟါ ခဲမုၢ်ဆ့ၣ်န့ၣ် ပကအိၣ်ဖှိၣ်လၢန့ၣ်န့ၣ်, ပကအိၣ်ဖှိၣ်လၢတၢ်လၢ်လၢ်လၢနပူၤန့ၣ် ဖဲတၢ်ခုၣ်တစဲးမး, မ့ၢ်ဟါလီၤခီဒီး ပကအီၣ်သကိးတၢ်ဖဲမး, ခဲမုၢ်ဆ့ၣ်န့ၣ် တၢ်အိၣ်ဖှိၣ်ဒီတနံၤကျၢၤလီၤ အိၣ်ဖှိၣ်ခီခီ အီၣ်နံၤခီခီ ဖီတ့ၤအီၣ် တဘျီညါလၢတၢ်အိၣ်ဖှိၣ်တဘျီညါအံၤ ပပှ့ၤဝဲဒၣ်ဆီန့ၣ် အဘ့ၣ်ပှဲၤဆံလဲၣ်, အဘ့ၣ် 20 ကျီၢ်မး, ကျီၢ် ခံဒု, ခဲဂီၤတဒုဒီး, အဃိန့ၣ်န့ၣ် လၢတၢ်တဝီညါအံၤန့ၣ် ခီပညီန့ၣ် ပမၤဆိဘၣ်စၢၤ နမူနၤဒီးမး ပကွၢ်ဘၣ်ခဲကီးတနံၣ် ပဘၣ်မၤဂ့ၤထီၣ်ဒ်လဲၣ်မးနီၤ, မ့ၢ်မ့ၢ်မ့ၢ် တၢ်အီၣ်တၢ်အီဒီဒူၣ်ဝဲ တၢ်အီၣ်န့ၣ်တ့လီၤတကျီၢ်ဒီးဆီဒီးအဂၤဟီမး, တဲတဘၣ်မး လၢယံၤကဲဒၢပူၤ တၢ်လၢပတဲတသ့ဘၣ်မး တၢ်ထံ ဒီး spread ထံတၢ်အိၣ်လီၤယဲဒီဒူၣ်မး, တၢ်ဆၢထံမး spread drink မး တၢ်ဆၢထံန့ၣ် အိၣ် ဒီဒူၣ်တၢ်ဆၢ ယံၤကဲပာ် အဘျီလၢတၢ်အီၣ်အဂၤနာ်က့ပာ်ဒီး မၤမၤသ့ ဆီဒံၣ် တယံာ်စၢ်ဂီၢ်န့ၣ် မၤမၢ်ပာ် coffee ပာ် Milo ပာ် တၢ်ဒီးတၢ်လၢ ဒီဒူၣ် တၢ်ဒိၣ်တၢ်လၢဒုးပာ် ဒီးတလၢာ်ဒီးဘၣ်ကံကၠိဝဲန့ၣ် တၢ်ဘျုးလီၤနီၤ မ့ၢ်ယၤ ပဂိၢ်လၢ အဖံန့ၣ် တၢ်ခံးလီၤလံ ဒ့ဒ့ဒ့လီၤ ထါနိသံ သုးခိၣ်ကျၢၢ်ဖိန့ၣ် ထံၣ်လိာ်သးက့ၤလီၤ. ဒိၣ်ခါမး, ဒိၣ်ခါမး, မ့ၢ်ဘၣ်နဲထီၣ်က့ၤဟီဒုးမနုၤဒီး အံသံလီၤဒီး, ဝါ, မုၢ်တမး မုၢ်တမး ဟးအီၣ်ဖံကနံၣ်ယဲၢ် ပှၤ ပှၤပၢနုာ်လံ, ပှၤပၢနုာ်ဝဲသီလံ, ဒ့ဒ့ဖိတီ